တဲဝဲလၢညါတဘျီ ဒိကနၣ်ဘၣ်သကိးတက့ၢ်နီၤ, တၢ်ဝဲ ဖိၣ်ဃဲအိၣ်တဂၤ ဖိၣ်ဃဲဒီးကစီၤပၤနီၤ, ဖိၣ်ဃဲဒီးကစီၤပၤခံဂၤန့ၣ် ဖိၣ်ဃဲဖိၣ်ဃဲလီၤနီၤ, ကွၢ်က့ၤကစီၤပၤဖိမုၣ်ဒီး ဘၣ်သးလဲၤထီၣ်မံကစီၤပၤဖိမုၣ်, တၢ်ကတိၤတၢ်ဃဲၤလီၤနံၤမးနီၤ, ဒိကနၣ်ဘၣ်သကိးလဲၤထီၣ်မံကစီၤပၤဖိမုၣ် လဲၤထီၣ်ထီၣ်ထီၣ် ထီၣ်ဝဲလီၤဒီး ဘၣ်ဒီးလဲၤထီၣ်ဝဲတဖျိဝဲဒၣ်ကစီၤပၤခိၣ်ဝ့ၢ် ကစီၤပၤခိၣ်ဝ့ၢ်ဒိၣ်ဒီး လဲၤထီၣ်လီၤဒုးအိၣ်ဒီးခံဒီးပှၤလဲၤထီၣ်နၢ်ကၠိကလီၤလၢအန့ၢ်ဝဲလဲၣ်နီၤ, အဝဲကစီၤပၤဖီချၢန့ၣ် ဖိၣ်ဃဲ ကတဘျီကစီၤပၤလဲၤအၢလီၤဖိၣ်ဃဲလၢ ကၢလီၤဖိၣ်ဃဲလၢတိၤဖးထီပူၤန့ၣ် လၢအဝဲလၢထးဂၢဒံထးပူၤန့ၣ်မး, ဒီးလၢပှၤကဟဲကွၢ်ဝဲဒၣ်ဖိၣ်ဃဲမၤတၢ်ကမၣ်အဃိသတးန့ၣ် ဘျီဒုးလီၢ်ခံန့ၣ် ကမုၢ်နံၤမုၢ်သီလၢဝဲသ့ၣ်မုၢ်နံၤဖးမ့ၢ်သီမ့ၢ်ဘၣ်လီၤဒီး အဝဲ ကဒီၣ်တဲာ်လီၤဖိၣ်ဃဲလီၤဒီး ကတၢၢ်လီၤလၢထံကျါမး တၢၢ်လီၤထံကျါလီၤဖိၣ်ဃဲသံယၤန့ၣ်မး စံၣ်ညီၣ်စသံဖိၣ်ဃဲ လၢတၢ်မၤတၢ်ကမၣ်အဃိမး, ဒီး အဝဲကၢလီၤဒၣ်ဖိၣ်ဃဲလၢတိၤလိၤန့ၣ် ဒီးကၢပာ်ဖိၣ်ဃဲန့ၣ် သၢသီမ့ၢ်ဘၣ်လီၤဒီး ဒွးဝဲလၢကမၤသံဖိၣ်ဃဲမး, အဝဲဒွးဝဲသၢသီမ့ၢ်ဘၣ်လီၤဒီးကမၤသံဖိၣ်ဃဲလီၤ, ဒီး အါတနံၤ အဝဲဘၣ်ကၢလီၤဖိၣ်ဃဲတၢတနံၤဘျီဒီး အဝဲ ဘၣ်လၢ ကဆီကွၢ်တဂၤ ဟဲဒၢးဝဲဒၣ် ကဆီဖးဒိၣ်တဒု, မဲာ်ဖးထီမဲာ်ဝါဆါကလး ကဆီဖးတဒုန့ၣ်, ကဆီဖးဒုမဲာ်ဖးထီမဲာ်ဝါဆါကလးလီၤဒီး ဟဲလီၤ, ဟဲဟဲလီၤဒီး ကွၢ်ဖိၣ်ဃဲတဂၤဒီး တၢ်ကိၢ်တၢ်ကဲသးဝဲကၢလီၤလၢ အဝဲ ထးဒၢပူၤ အဝဲဝဲကၢလီၤလၢ အဝဲဃ့ဝံၤယၤန့ၣ် အဝဲကၢလီၤလၢ ဝဲကၢလီၤကွၢ် ကးဝဲဒၣ်ဒီး ဖိၣ်ဃဲန့ၣ် နဘၣ်မတၤလီၤတဲဝဲ, တၢ်ကမၣ်အိၣ်ဒိၣ်ဒိၣ်တထီမတၤဒုလီၤ, ပှၤဘၣ်ကၢလီၤနၤဝဲ, ပှၤဘၣ်ကၢလီၤစံၣ်ညီၣ်မၤသံနၤလဲၣ်တဲဝဲဒၣ် ဝဲဒၣ်, အကဆီကွၢ်ကစၢ်န့ၣ် တဲဝဲဒၣ် တဲဝဲဒၣ် သးတၢ်ကမၣ်အိၣ်မးတဲဝဲဒၣ် သးမၤကမၣ်ဘၣ် အဝဲကစီၤပၤမးဒီး ကစီၤပၤ ကဒုးဟ့ၣ်သးလၢအဖိမုၣ်တဒါဒီး တဲဝဲသးဂ့ၤလိာ်ဒီး တဲဝဲဒၣ် ကစီၤပၤတအဲၣ်ဘၣ် ကစီၤပၤစံၣ်ညီၣ်သးယၤမး စံၣ်ညီၣ်သံ အဝဲ ကစီၤပၤစံၣ်ညီၣ်သးမး တဲဝဲဒၣ် စံၣ်ညီၣ်သးကပာ်သးဝဲသၢသီဝံၤလီၤဒီး ကဟဲအိၣ်ဂ့ၤသးလီၤမး တဲဝဲဒၣ်, ဒီးသးကဘၣ်ကဲထီၣ်အမးတဒါမး သးကဲတမုာ်ဘၣ်ဒီး တဲဝဲဒၣ် မၢန့ၢ်ဆူၣ်သးကဲလဲၤလိၤဘျီဒီး တဲဝဲဒၣ် အဝဲ သၢသီန့ၣ် ဟဲအိၣ်ကဒါသးလီၤမး တဲဝဲဒၣ် ဟဲအိၣ်ကဒါသးလီၤ မၢသးကဲထီၣ်ကစီၤပၤဖိမုၣ်တဒါမး တဲဝဲဒၣ်, ဒီး အိၣ်ဒီးမ့ၢ်ဝဲလဲၣ်နၤန့ၣ် တဲဝဲဒၣ်, မ့ၢ်ဝဲ တဲဝဲဒၣ်, အဝဲ မ့ၢ်ယၤန့ၣ် တဲဝဲဒၣ် နဟဲအိၣ်လၢသးလီၢ်ဒီး နဟဲဃဲၣ်လီၤသးလီၤ နဟဲအိၣ်လၢသးလီၢ် နကဲထီၣ်ဘၣ်ကစီၤပၤဖိမုၣ်တဒါလီၤမး အဝဲ နကဲထီၣ်ဘၣ်ကစီၤပၤမးလီၤမး ဒီး ကစီၤပၤဖိမုၣ်တဒါန့ၣ် ကဖျီသးလီၤသၢသီန့ၣ် တဲဝဲဒၣ် အဃိန့ၣ် သးကဲတမုာ်အဃိန့ၣ် ကစီၤပၤန့ၣ်စံၣ်ညီၣ်သးလၢသးကဘၣ်အိၣ်ယၤမး တဲဝဲဒၣ်, မ့ၢ်ဝဲလဲၣ် တဲဝဲဒၣ်, အဝဲကဆီကွၢ်ကစၢ်တဲအီၤ မ့ၢ်ဝဲ တဲဝဲဒၣ် နဟဲအိၣ်သးလၢသးလီၢ်ဒီး အဝဲနဟဲလဲၤမး တဲဝဲဒၣ် လဲၤဝဲဒၣ် နဟီဒုး နဒၢးကဆီဖါတဒုန့ၣ်ဒီး အဝဲနဒၢးကဆီဖါဒု နဟ့ၣ်လီၤယၤဒီး နဟဲအိၣ်လၢလီၢ်န့ၣ် နကဲထီၣ်ကစီၤပၤဖိမုၣ်တဒါဝဲ တၢ်ထူးတၢ်တီၤလၢနလိၣ်ဝဲန့ၣ် န့ၢ်ခဲလၢာ်လီၤ, သးဝဲသးကဲတမုာ်ဘၣ်လီၤဒီး သးတၢ်ကူၣ်ဘၣ်ကူၣ်သ့တအိၣ်ဘၣ် သးတသ့တဘၣ်ဘၣ်အဃိ အိၣ်ဝဲဒၣ်ကနၣ်ဝဲလိၤနၢ်လံနၤ, လဲၤဃဲၣ်လီၤဖိၣ်ဃဲ အဝဲတရဲၣ်လီၤဒီး တဲဝဲလဲၤဟီတဲဝဲဒၣ်, ဟဲအိၣ်လၢသးလီၢ် သးကလဲၤအိၣ်န့ၣ်လီၤဒီး ဖိၣ်ဃဲတဲအီၤ ဖိၣ်ဃဲဒုး ဝဲအိးထီၣ်အခံဝံၤလီၤဒီး ဖိၣ်ဃဲဒၢးထီၣ်ကဆီဖါဒုး ဖိၣ်ဃဲဒုး ဖိၣ်ဃဲကးပတံဒါပှၤန့ၣ်အခံ ကဆီကွၢ်အခံလီၤဒီး အဆီကွၢ်ဒုးသးခုလံ ခီလံ တနံၤနံၤ ခံနံၤနံၤ သၢသီဘၣ်လီၤဒီး လဲၤမၤသံဖိၣ်ဃဲလီၤ ကစီၤပၤလဲၤလီၤဒီး ကစီၤပၤလဲၤလီၤဒီး ကွၢ်လီၤဖိၣ်ဃဲဒီး နဒုး မုၢ်နံၤမုၢ်သီဘၣ်လံ တၢ်ဆၢကတီၢ်ဘၣ်လံလၢနကဘၣ်သံလံ ဒီးအဝဲ ပှၤတၢ်ထီၣ်တဲ အဝဲ ဘၢပျံၤလီၤဒီး လီၤတဲာ်လၢထံကျါလီၤဒီး ဆီကွၢ်ကစၢ်န့ၣ်သံ ဆီကွၢ်သံလီၤဒီး တသီခံသီပူၤဝံၤလီၤဒီး ဖိၣ်ဃဲဒုးန့ၢ်လၢကဆီဖါဒုးဒီး ဟဲက့ၤပၢၢ်လံလၢကစီၤပၤခီၣ်ထံးန့ၣ် လၢကစီၤပၤခီၣ်ထံး အိၣ်ကစီၤပၤကွၢ်လီၤပှၤတဂၤ က့မ့ၢ်သးမၤသံအီၤလံဒီး တဲဝဲဒၣ် ဟဲဒၢးထီၣ်ကဆီဖါဒုး ဖးဒိၣ်တဒု မ့ၢ်ဝါဆါကလးယၤလီၤလဲၣ်ဒီး ဝဲကၠီလၢကစီၤပၤ အဝဲ အနူၢ် ကစီၤပၤနူၢ်ဘျီၣ်မဲာ်ညါန့ၣ် ဖိၣ်ဃဲကွၢ်နီၤလၢဒီးကဆီဖါဒုး ဝဲကဖိၣ်ဃဲနမၤယဲလဲၣ်တဲဝဲဒၣ် အါတဲဝဲဒၣ်ကစီၤပၤ နကၢၢ်လီၤဒုးအိၣ်သးလၢဘၢပူၤန့ၣ် တဲဝဲဒၣ် တၢ်တဲသးပျံၤန့ၣ် သးလဲၤဖျိလၢဝ့ၢ်တဖျၢၣ်မးတဲဝဲဒၣ် သးလီၤထွံဖျိလၢဝ့ၢ်တဖျၢၣ်အဃိသတးန့ၣ် တဲဝဲဒၣ် သးလဲၤန့ၢ်ဘၣ်တၢ်ထူးတၢ်တီၤဖဲန့ၣ် သးထံၣ်ကဆီဖါန့ၣ် အဝဲလၢခူဝ့ၢ်တဖျၢၣ်န့ၣ် ပာ်ကဲသးမးတဲဝဲဒၣ် အဃိသတးန့ၣ် မ့ၢ်သးမ့ၢ်ပာ်ကဲသးတမီၢ်အံၤန့ၣ်တဲဝဲဒၣ် မ့မ့ၢ်နၤဒုး တဲဝဲဒၣ် နလဲၤမ့ၢ်တုၤလၢဝ့ၢ်တဖျၢၣ်န့ၣ်ဒုး နကဲပှၤကစီၤပၤဒုး ပှၤအဲၣ်နၤဒိၣ်ယၤက့ ပှၤကဟဲတီနၤတၢ်ထူးတၢ်တီၤ ပှၤဟ့ၣ်နၤဒီဒူၣ်ဝဲတဲဝဲဒၣ် တၢ်လီၢ်တတီၤန့ၣ်မးဒီးလၢ သးလဲၤလိန့ၣ်တဲဝဲဒၣ် အဝဲသးလဲၤလီၤထွံတုၤလိန့ၣ်ဒီး အမ့ၢ်အီၤတဲဝဲဒၣ် အလါ ဖိၣ်ဃဲတဲဝဲဒၣ် နမ့ၢ်တလဲၤနၤဘၣ် သးဝဲန့ၣ်သးကဲပှၤမုၢ်ဆ့ၣ်မုၢ်အဃိသတးန့ၣ် သးခံလီၤကဆီဖါတဒုလီၤမးတဲဝဲဒၣ် ပှၤပာ်ကဲသးပှၤအဲၣ်သးအဃိသတးန့ၣ် ကဆီဖါတဒုလီၤအဃိသတးန့ၣ် နမ့ၢ်နၤနလဲၤအိၣ်စ့ၢ်ကီးမးတဲဝဲဒၣ် နအိၣ်မ့ၢ်ပှဲၤသၢသီန့ၣ် နသ့ၣ်ညါဘၣ်လီၤတဲဝဲဒၣ် အမ့ၢ်အီၤတဲဝဲဒၣ် ကစီၤပၤ ကစီၤပၤနၢ်လီၤဘျ့လီၤကီကဆီဖါဒုယဲ အဒီးကစီၤပၤတဲအီၤ နအိၣ်မ့ၢ်ပှဲၤသၢသီန့ၣ်တဲဝဲဒၣ် သးမ့ၢ်အိၣ်ပှဲၤသၢသီ သးမ့ၢ်န့ၢ်ဝဲတၢ်ထူးတၢ်တီၤန့ၣ်တဲဝဲဒၣ် သးမ့ၢ်န့ၢ်ကဆီဖါဒုတဒုန့ၣ်တဲဝဲဒၣ် သးကဟ့ၣ်နၤလၢသးဖိမုၣ်တဒါမးဒီး အၢဒီးစီၤဝဲဒၣ် အမ့ၢ်ကစီၤပၤမါဒီး ကွၢ်ထံဝဲလံ ဖိၣ်ဃဲနဒါန့ၣ်န့ၣ်မ့ၢ်ယၤဒီး အလါဒီးဝဲဒၣ်မ့ၢ်ဝဲသ့ၣ်ဒီးဝဲဒၣ် စီၤပၤမါဒီး အီဒီး လၢဝဲလၢသးလီၢ်ဒီးဝဲဒၣ် ဖိၣ်ဃဲဒီး အလဲၤဘၣ်သးလဲၤယဲၢ်စီၤပၤသ့ၣ်, စီၤပၤလဲၤညါအီၣ်ပီယၤဒီးနီၤ ဘျီဒီးစီၤပၤလဲၤ စီၤပၤလဲၤဝဲလီၤအိၣ်လီၤ တသီခံသီသၢသီလီၤဒီး ပှၤလဲၤတၢ်လီၤတဲာ် အဝဲပျံၤလီၤဒီး ပှၤလဲၤ အဝဲကျီတဲာ်ဘၢပျံၤလီၤ စီၤပၤလီၤလၢထံကျါန့ၣ် ဒ်နီၤ အိၣ်တသီပူၤဝံၤလီၤဒီး စီၤပၤမါစံးလံ ဖိၣ်ဃဲဧၢ တဲဝဲဒၣ် မ့ၢ်နဖါတံၢ်လဲၤတုၤလံဖျၢၣ်မးဒီး အလါဒီး လဲၤတုၤလၢဝ့ၢ်ထီၣ်ပိာ်လံယၤဒီး တဲဝဲဒၣ် တုၤဝ့ၢ်ထီၣ်ပိာ်လီၤဒီး အိၣ်ဒီးတသီခံသီလီၤဒီး သၢသီလီၤဒီး ဒီးဖိၣ်ဃဲဒီး တဲဝဲဒၣ် နဖါတံၢ်လဲၤတုၤလီၤလံဖျၢၣ်န့ၣ်ဒၣ်, နဖါတံၢ်လဲၤတုၤလံဖျၢၣ်န့ၣ်ဒၣ်, ဘျီညါဒီးလဲၤတုၤလၢဝ့ၢ်ဝါဃံလံဒီး တဲဝဲဒၣ်, တုၤလၢဝ့ၢ်ဝါဃံလီၤဒီး လဲၤဒီး အဝဲအိၣ်တသီခံသီလီၤဒီး ဝဲသးယံာ်ဝါဝါယၤဒီး ယံာ်ယံာ်လီၤဒီး ဖိၣ်ဃဲတဲအီၤ စီၤပၤဒီး တုၤလၢဝ့ၢ်ဝါဃံလီၤဒီး တုၤလၢဂ့ၢ်ဃ့ၢ်အံသၣ်လီၤဒီးသံလံတဲဝဲဒၣ်, စီၤပၤဒီးသံလံမး မ့ၢ်တဟဲက့ၤလၢၤဘၣ်တဲဝဲဒၣ် ဘၣ်သ့ၣ်လၢ တၢ်ကဲထီၣ်သးမံၤမံၤမး အဝဲလူၤဃုစီၤပၤ တဘၣ်နီတပူၤလၢၤလီၤဒီး ပှၤဒွးလၢစီၤပၤသံလံ, ဖိၣ်ဃဲကဲထီၣ်ကစီၤပၤလံဘျီန့ၣ်, ဖိၣ်ဃဲကဲထီၣ်ကစီၤပၤလီၤဒီး အိၣ်တယံာ်ဘၣ်လီၤဒီး တၢ်ဒုးတၢ်ယၤဟဲဘၣ်အထံအကီၢ်အံၤလီၤန့ၣ်ဘျီန့ၣ်, တၢ်ဒုးတၢ်ယၤဟဲဘၣ်ထံအကီၢ်လီၤဒီး ပှၤမၢဖိၣ်ဃဲလဲၤဒၢးတၢ်, ဖိၣ်ဃဲဒၢးဒၢးကသ့တသ့, ဖိၣ်ဃဲဒၢးကသ့တသ့ဒီး မ့ၢ်လဲၤအိၣ်လၢတၢ်မဲာ်ညါလီၤဒီး ဖိၣ်ဃဲဒၢးကသ့တသ့ဘၣ်လီၤဒီး ဘၣ် ဒုၣ်အဒါညါဟဲတဂၢၢ်လီၤ, ဟဲထီၣ်ညါ မုၢ်မဲာ်ခံးတကပၤ, မုၢ်မဲာ်ခံးတကပၤလီၤဒီး ဝ့ၢ်ပှၤဒွးဒီး ပှၤဒွးဒီးပှၤဒၢးတနၢၤဘၣ်, ပှၤဒၢးနၢၤအဃိ ပှၤပျၢ်လီၤဖိၣ်ဃဲဆိလၢညါလီၤ, ပှၤဒုးတကျၢၤဘၣ်ဒီး ကဲကစီၤပၤလၢမ့ၢ်လဲၤဆိလၢသံလၢညါလီၤမး ပှၤဒွး ဖိၣ်ဃဲဒီးဒၢးကသ့တသ့, ဒၢးကသ့တသ့အလီၢ်ဒီး ပှၤဟ့ၣ်လီၤဒီးဘီတဘ့ၣ်, ပှၤဒုးကၤထီၣ်တၢ်ကူတၢ်ကၤလီၤ ကၤသ့ဘၣ်တဲဝဲဒၣ် ဒၢးသ့ဘၣ်လီၤဒီး လီၤဒီး ပှၤတဲကစီၤပၤဒီး ဘၣ်လဲၤလၢညါလီၤ ဘၣ်တိကျဲဘၣ် ဒုးဘၣ်နဲၣ်အပှၤကဲလီၤမး ကစီၤပၤဒီး ဖိၣ်ဃဲကျၢၤတၢ်နီတမံၤ ဒုးတၢ်တသ့ဒၣ်, နာ်က့ၤသ့ၣ် ဒၢးဒီးကသံၣ်ခိၣ်လံ ဘျီဒီး မၢပှၤစၢဃာ်ဒီးကသံၣ်, ပှၤစၢတံၢ်ဃာ်ဒီးကသံၣ်လီၤဒီး အဝဲဘၣ်ဖိၣ်ဃဲဘၣ်လဲၤလၢညါလီၤမး ဘၣ်လဲၤဒုးတၢ်ဒီးပှၤဒူၣ်န့ၣ်လီၤဒီး ပှၤစၢတံၢ်ဃာ်ဖိၣ်ဃဲဒီးကသံၣ်လီၤဒီး ပှၤတီကသံၣ် ကသံၣ်ကၠံယီၤလၢအဒုၣ်ဒါ မဲာ်ညါန့ၣ် ကသံၣ်ကံၣ်ကံၣ်ကံၣ်လီၤဒီး ကသံၣ်ကံၣ်လီၤညါ ဒုၣ်ဒါခိးလီၤအခိၣ်လၢလံဒီး ကသံၣ်ကံၣ်လီၤဒီး ပှၤစၢပျံၤတဃံးဘၣ်ဒီး ဖိၣ်ဃဲလီၤတရံး ဖိၣ်ဃဲလီၤတရံးဒီးလၢကသံၣ်ခါလၢ်တဖၣ်ဒီး ပျံၤလီၤကျီလီၤဒီး ဖိၣ်ဃဲလီၤလၢကသံၣ်ခါလၢ် ဖီၣ်ဃာ်ကသံၣ်မၤတယဲၢ်န့ၣ် အိၣ်လၢကသံၣ်ခါလၢ်ဒီးဘီတဘိတဘိ ဝ့ၢ် အိၣ်လၢကသံၣ်ခါလၢ်ဒီးယလဲၣ်ဝဲ အဒုၣ်အဒါဒိၣ်ထံၣ်ဝဲကသံၣ်ဒ်ဟဲအီၤ ဝ့ၢ် ပှၤကညီတအိၣ်နီတဂၤဒီး ယကွၢ်ကွၢ်ထံၣ်ဝဲဒၣ်ဝ့ၢ်ဝဲဒၣ် ကစီၤပၤရၤလၢ်လ့ၣ်ဒီးဝဲဒၣ် ဒီးကသံၣ်လၢအဖၢပာ်အီၤ ဒီးကသံၣ်လၢတၢ်ဖီလာ်ပာ်အီၤ ဒီးကသံၣ်လၢအဖီခိၣ်ကိးဂၤဒဲးဒီး နဘၣ်ဃးဘၣ်ဖိၣ်ဃဲလီၤကၠဲလၢပျံၤ ပှၤစၢဃာ်ဒီးပျံၤလီၤကၠဲလၢကသံၣ်ခါလၢ်ပာ်အီၤဒီး အိၣ်ဝဲဒိၣ်ဒိၣ်ပျံၤတၢ်ဒီးဝဲဒၣ် ပှၤဒုးပှၤသူပှၤပိာ်ပှၤဂ့ၤပှၤဝါပှၤမူနီၤ ဒီးကသံၣ်လၢတၢ်ဖီလာ်ထံၣ်ဘၣ်နီတဘျီဘၣ်. အိၣ်ဝဲဒုၣ်ဒါကၠဲတထံၣ်န့ၣ် ဆဲးဘၣ်လီၤဆဲးလီၤက့ၤသး လီၤဃံလီၤဃိး အိၣ်ဘျီဒီး ဖိၣ်ဃဲပျဲလိာ်ပူၤဒၣ်လီၢ်ခံလီၤ အိၣ်အပျဲထံၣ်ဝဲဒၣ်ပှၤဒုးဒိၣ်တံၢ်ဒီး တၢ်သူတၢ်ပိာ်အိၣ်ဒီးပှၤလီၤဃံညါ ပှၤစံၣ်ညါဒီးဒူၣ်တထၢပှၤထံၣ်အီၤ ဘၣ်ဃးဘၣ်ဖိၣ်ဃဲဒၢးကသံၣ်တသ့ဒီးပှၤထံၣ်ယၤန့ၣ် အလီၤဒီးလဲၤတုၤလီၤဒီး အဒုးမၤနၢၤယၤဒုၣ်အဒါလံန့ၣ် မၤနၢၤဒုၣ်အဒါလီၤ ဖိၣ်ဃဲဝဲပာ်ဒိၣ်ပာ်ကဲဖိၣ်ဃဲရၣ်လီၤန့ၣ် ပာ်ဒိၣ်ပာ်ကဲဖိၣ်ဃဲလီၤဒီး အလီၤဒီးပှၤဒွးဒၣ်လၢ ဖိၣ်ဃဲဒီး ကဲကစီၤပၤဒီးကဲ လီၤဒီး လဲၤဒီးနီၤ အိၣ်ယံၤထီၣ်လီၤဒီး တၢ်ကစီၣ်ဟူထီၣ်လၢတမျးဒိၣ်န့ၣ် တမျးဒိၣ်န့ၣ် မံၤဒိၣ်သၣ်ထီလၢ တၢ်လီၢ်ဖဲန့ၣ်လီၤ. ပှၤလဲၤဃုတန့ၢ်ဘၣ် ပှၤကျီတနၢၤဘၣ် ပှၤဒုးတနၢၤဘၣ် ပှၤမၤတန့ၢ်နီတဂၤဘၣ်နီၤ. နာ်က့သ့ၣ် ပှၤဒုးဖျဲးဒုးဒုးလၢဟးအီၣ်ဟုၣ်ဟးဒၢးဟုၣ်တဘျၣ်ဒၣ်ဟး မၤသံဒၣ်ဟး ဂုာ်န့ၢ်ဆူၣ်ဖျိးန့ၢ်ဆူၣ်ပှၤထံဖိကီၢ်ဖိ ပှၤဒူဖိတဝီဖိတၢ်ဃီန့ၣ် ပှၤမၤတဘၣ်ဘၣ် ဃုတဘၣ်ဘၣ်မး. လၢနုာ်လီၤလၢတဝီဝံၤလီၤန့ၣ် ဟါမၢ်လီၤ. နုာ်လီၤတဝီဝံၤလီၤန့ၣ် ဟါမၢ်လီၤမး. အဃိသတးန့ၣ် အီၣ်ဒီးဖိၣ်ဃဲဒီး ပှၤတဲအီၤလၢ နကဘၣ်လဲၤလီၤမး ကစီၤပၤဝဲတဲ နဘၣ်လဲၤလီၤဒုးန့ၣ် နကဘၣ်ဒုးမၤနၢၤတၢ်ဒူၣ်န့ၣ်မး. အါရဲလီၤအသးကလဲၤ ဖိၣ်ဃဲပျံၤတၢ်ရၣ် ကျီတသ့ဖိၣ်ဃဲ ပျံၤတၢ်လီၤဒီး ပှၤဟ့ၣ်လီၤဒီးစၢၤဖျၢၣ်ဒီးမနုၤလၢဖိၣ်ဃဲလဲၣ် ဖိၣ်ဃဲကဲကစီၤပၤသ့ၣ်လဲၤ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 လီၤဒီး ထီၣ်လၢ ဖိၣ်ဃဲဒီးအိၣ်လၢတၢ်သ့ၣ်ခါလၢ်ဒီးညီဘၣ် လဲၤထီၣ်မံလၢ ထီၣ်မံလၢသ့ၣ်ကၠီခံန့ၣ် ဒီးဘီတဘ့ၣ် ထီၣ်မံလၢသ့ၣ်ကၠီ ကၢလီၤစၢၤမံလၢသ့ၣ်ကၠီန့ၣ် ဘၣ်ဆဲးဘၣ်တီၤန့ၣ် တမျးဒိၣ်န့ၣ် ဟဲက့ၤအီၣ်ဟုၣ်ဒၣ်ဝံၤ ဟဲက့ၤ တီတီဒီးသ့ၣ်တခိၣ်န့ၣ်ခီၣ်ထံးန့ၣ် တီဒီးသ့ၣ်တခိၣ်န့ၣ်ခီၣ်ထံးလီၤဒီး ဂံၢ်လီၤတၢ်ထူးတၢ်တီၤ ကနီၤလီၤက့ၤသး ကဒဲကဒဲနီၤလီၤသး ဂံၢ်လီၤတၢ်ထူးတၢ်တီၤ ဂံၢ်ဂံၢ်လီၤ ဖိၣ်ဃဲဒီးအိၣ်လၢတၢ်ဖီခိၣ်န့ၣ် ပျံၤလံဘၣ်ယိၣ်လၢပှၤကွၢ်ထီၣ်ပှၤကထံၣ်အီၤန့ၣ် ဒီးဘီတဘ့ၣ်ဒီးအဘီအံၤလီၤ. အလဲၤဂ့ၤဃုာ်ဒၣ်စၢၤပျံၤဒီး အဘီတဘ့ၣ်ဂ့ၤ အဝဲကနီၤတနီၤနီၤ စၢၤပျံၤထီၣ်တဲာ်ဖိၣ်ဃဲလီၤလၢ သ့ၣ်ခံဝၣ်လၢဟဲလီၤ ပှၤအိၣ်ဝဲတမျးတအိၣ်လံဒၣ်န့ၣ် အိၣ်ဝဲယူၤလံတၢ်ဖးဖီလံဒီး ဟဲလီၤတဲာ်လၢတၢ်ဖးဖီယဲလီၤလံ အိၣ်ဝဲထံၣ်ဝဲလၢဖိၣ်ဃဲယိၤလၢတၢ်ပာ်ပာ် အိၣ်ဝဲဒုးပှၤသူပှၤပှီၤဒီး ဒၣ်ကျီနၢၤဝဲလံဒီး အိၣ်ဝဲသ့ၣ် အဝဲသ့ၣ်ကွၢ်လီၤဒီး ပျံၤတၢ်လီၤဒီး စံၣ် ခိၣ်ထံးနၢ်ထံးသံ ဒီး ခိၣ်မူနၢ်မူ ဖိၣ်ဃဲလဲၤကျီသံကစီၣ် ဖိၣ်ဃဲက့ၤမၤနၢၤဒၣ် ပှၤပာ်ဒိၣ်ပာ်ကဲဖိၣ်ဃဲတၢ်ဘျီန့ၣ် ပာ်ထီၣ်လၢကစီၤပၤမူနံၤမူနီၢ်လီၤဒီး ဟ့ၣ်ဒီးပှၤဖိမုၣ်လီၤဒီး ဖိၣ်ဃဲအိၣ်မူဆိးပၢၤကတၢၢ် တဲဝဲလၢညါတဘျီ ဒိကနၣ်ဘၣ်သကိးတက့ၢ်နီၤ, တၢ်ဝဲ ဖိၣ်ဃဲအိၣ်တဂၤ ဖိၣ်ဃဲဒီးကစီၤပၤနီၤ, ဖိၣ်ဃဲဒီးကစီၤပၤခံဂၤန့ၣ် ဖိၣ်ဃဲဖိၣ်ဃဲလီၤနီၤ, ကွၢ်က့ၤကစီၤပၤဖိမုၣ်ဒီး ဘၣ်သးလဲၤထီၣ်မံကစီၤပၤဖိမုၣ် တၢ်ကတိၤတၢ်ဃဲလီၤနံၤဝဲနီၤ,